သုတလဲၤလၢစူၤဘၣ်ဒၣ်တဂ့ၤန့ၣ် ကစၢ်ယွၤကိးပှၤလၢတနံၤညါအံၤ, ဟဲ, ဆိဝဲဒၣ်ဟဲ, ဟဲအိၣ်ဘှံးလၢယအိၣ်နီၤ. တနံၤညါအံၤန့ၣ် ပတလဲၤဆူမုၢ်ထီၣ် ပတလဲၤဆူမုၢ်နုာ်ဘၣ်, ဖဲလၢကစၢ်ယွၤအိၣ်ဒီး ပမုၢ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးလံာ်စီဆှံလၢ ယဃုဝံသးစူၤလၢ သရၣ်မုၣ်သးကဖးစၢၤယၤတဆၢ အဝဲဒၣ်လံာ် ယၡါယၤ ဆၢဒိၣ် 1 ဆၢဖိ 18, ဝံယၡါယၤ ဆၢဒိၣ် 1 ဆၢဖိ 18. ဖဲမဟါယွၤစံးဝဲဒၣ်, စံးကတိၤလိာ်သကိးနၤတက့ၢ်, သုတၢ်ဒဲးဘးန့ၣ် ဒ်တၢ်လီၢ်ခံကတၢၢ်အပူၤဘၣ်ဆၣ်ဒီး ကဘၣ်ထီၣ်ဝဲဒ်မ့ၣ်ပိၢ်ဖးအသိးလီၤ. မ့ၢ်ဂီၤဒ်တၢ်လီၤဆူကနၣ်အပူၤဘၣ်ဆၣ်ဒီး မၤသးဒ်ကျိဖးဒိၣ်အသိးလီၤ. ပစံးဘျုးနၤ မ်ကစၢ်ယွၤဆိၣ်ဂ့ၤနၤ, ဒီးကစၢ်ယွၤကိးပှၤလၢတနံၤညါအံၤ ခီဖျိလၢဝံယၡါယၤအတၢ်ကိၢ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤသဒၣ်ဝံၤကစၢ်ယွၤ, ဒီးဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်, ဒီးလူၤသးမၤတၢ် ဒီးယုၢ်လီၤကစၢ်ယွၤ, ဒီးကစၢ်ယွၤကိးက့ၤဝဲသ့ၣ်, ဒီးလၢတနံၤညါစ့ၢ်ကီးန့ၣ် ပဝဲန့ၣ် ပသုတလဲၤလၢဆူမဲာ် လၢတၢ်လ့လိာ်ကျိဆၢကီးန့ၣ် တဂ့ၤန့ၣ် ကစၢ်ယွၤကိးပှၤစ့ၢ်ကီး, တဲဝဲဒၣ်ဟဲမး, ယွၤစံးဝဲဒၣ်ကတိၤလိာ်သကိးပသးတက့ၢ်. သုတၢ်ဒဲးဘးမ့ၢ်ဒ်ဂီၤတၢ်ဂီၤဆူၣ်ဘၣ်ဆၣ်ဒီး ကဝးထီၣ်ဒ်မူခိၣ်ဖီအသိးလီၤ. မ့ၢ်ဂီၤဒ်တၢ်ဂီၤဆူၣ်ကလၤအသိးဘၣ်ဆၣ်ဒီး ကမၤသးဒ်သိဆူၣ်အသိးလီၤ. ဆူညါန့ၣ်တဲဝဲဒၣ်, သုသးမ့ၢ်အီၣ်လီၤအီလီၤ ဒီးသုမ့ၢ်ဒိကနၣ်တၢ်ဒီး သုကအီၣ်ထံဧိၤကီၢ်ဧိၤန့ၣ်အတၢ်ဂ့ၤလီၤ. မ့မ့ၢ်သုမ့ၢ်ဂ့ၢ်လိာ်ဒီးဘူၣ်ထီၣ်ဒီး နၢ်ဧိၤဟီဧိၤ, နၢ်ဧိၤဟီဧိၤကအီၣ်ကွံာ်သုလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ဒီးပှၤဟီၣ်ခိၣ်ပှၤပၢၤလီၢ်ဆ့ၣ်နီၤဃ့ထီၣ်ဝဲလၢ မ့ၢ်ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မ့ၢ်သုဘၣ်သးတြိၤဒိ မ့ၢ်သုဘၣ်သးအမဲရကၤဒိၣ်လဲၣ်တဲဝဲ, ဒီးပှၤအါတက့ၢ်လၢတဲဝဲလၢဘၣ်သးတြိၤအါတက့ၢ် အမဲရကၤန့ၣ် တကးတက့ၢ်ဖိ, ဒီးပှၤလၢပၢထံပၢကီၢ်ဟီၣ်ခိၣ်တၢ်တဖၣ်န့ၣ် ပှၤအိၣ်ဝဲဒၣ်ခံဒူၣ်လီၤ, အိၣ်ဝဲဒၣ်အမဲရကၤဒီးတြိၤလီၤ. အဝဲပှၤခဲလၢာ်န့ၣ် မ့ၢ်ဒၣ်အဝဲသ့ၣ် control ဝဲဒၣ်, အမဲရကၤန့ၣ်မ့ၢ်ဝဲဒၣ်လံာ်ကြီပြး တြိၤန့ၣ်မ့ၢ်ဝဲဒၣ်ပယီၤ, ဒီးဘၣ်မနုၤလၢပှၤဘၣ်သးတြိၤလဲၣ်, တြိၤန့ၣ် အဝဲမၤတၢ်လၢ စုနၢခိၣ်တီၤ လၢ ကြားဖြတ် လၢ တၢ်တြိၤတၢ်စ့တၢ်ဖၠၣ်လၢ်, မ့မ့ၢ်လၢအမဲရကၤန့ၣ် သုဟဲအိၣ်အါတက့ၢ်လၢပှၤဘၣ်မၤလၢဂံၢ်လၢဘါအဃိန့ၣ်, ပှၤအါတက့ၢ်လၢအဲၣ်ဒိးမၤလၢစုနၢခိၣ်တီၤ, ဒီး ပကတဲထဲလီၤ ပကတဲဒၣ်ဆူညါ ဆူညါန့ၣ် လၢဟီၣ်ခိၣ်ချၢတၢ်တဘ့ၣ်န့ၣ် ပှၤမၤသံဝဲဒၣ်ပှၤခရံာ်ဖိလၢထံကီၢ်တဖၣ်ထံဖိဝဲ တဘျုးဘ့ၣ် တုၤလၢမုၢ်မဆါတနံၤညါအံၤ, ဒီးယကတဲယသုတဘ့ၣ်ဖိဖဲ Nigeria, ဒီးပှၤတဲညီနုၢ်ဝဲဒၣ် သးလၢပှၤကညီဒါဒ့ထံဖိ သးလၢကစၢ်ယွၤဒ့ထံဖိ, ဒီးပှၤသ့ၣ်တဖၣ်န့ၣ် နကွၢ်တၢ်ဝဲန့ၣ် ပှၤမၤသံဝဲဒၣ်အသွံၣ်လီၤတပူၤတပူၤတပူၤ, အဝဲကိးထီၣ်ဝဲ, ကိးထီၣ်ကစၢ်ယွၤကိး သနာ်က့န့ၣ် အဝဲကိးထီၣ်ဝဲဒၣ် Donald Trump လၢကျဲမၤစၢၤအီၤ, ဖုတြၢၤမၤစၢၤပှၤလၢ ဖုတြၢၤပျၢ်လီၤ အသုးမုၢ်သံၣ်ဘိတဘါယိၤ, ဖုတြၢၤလဲၤစၢၤဝဲဒီး ဘီဖးဒိၣ်န့ၣ် ပှၤလၢမၤသံတၢ်တဖၣ်န့ၣ် အဝဲသ့ၣ်လီၤဂံၢ်လီၤစၢ်, သနာ်က့န့ၣ် တလီၤမၢ်န့ၣ် ထံကီၢ်ဝဲတဘျုးဘ့ၣ်လၢ အမၤသံပှၤခရံာ်ဖိလၢမုၢ်မဆါန့ၣ်ညါအံၤ, ဒီးယကတဲယၤလၢတၢ်ဆၢကတီၢ် ဒီး Afghanistan မ့ၢ်ဂ့ၤ, Afghanistan, Iran, တြိၤ, North Korea, အဝဲသ့ၣ်မၤသံပှၤခရံာ်ဖိဒ်လဲၣ်, ပှၤခရံာ်ဖိဘၣ်တူၢ်တၢ်ဒ်လဲၣ်, ပှၤခရံာ်ဖိတဖၣ်န့ၣ် အသူၣ်ပိၢ်သးဝးလၢကစၢ်ယွၤအပူၤဒ်လဲၣ်, တၢ်လၢ Afghanistan န့ၣ် ပှၤမၤသံပှၤခရံာ်ဖိတဖၣ်န့ၣ်မး, ပှၤပိာ်မုၣ်တဖၣ်န့ၣ် မၤသးပှၤဝဲမၤသံဝဲ ပှၤပိာ်မုၣ်တဖၣ်တပျံၤဘၣ်, တဲဝဲဒၣ်ပထံၣ်ဝဲဒၣ်ကစၢ်ယ့ၣ်ၡူးခရံာ်ဂဲၤဆၢထၢၣ် ပအုၣ်ပသးလၢပမ့ၢ်သံလၢသုမၤသံဘၣ်န့ၣ် ပတပျံၤဘၣ်တဲဝဲ, ကစၢ်ယွၤ, ကစၢ်ယ့ၣ်ၡူးခရံာ်ဂဲၤဆၢထၢၣ်သးဒ်သိးဒီး သးတဖၣ်, အဝဲန့ၣ် မုၢ်အိၣ်ဝဲတနံၤန့ၣ် တၢ်မၤသးဖဲ, တၢ်တချုးလၢတၢ်မၤသးန့ၣ် ကဘၣ်ဃးတၢ်ဂ့ၢ်တဖၣ်န့ၣ် ယကတဲပှဲၤလီၤ, ယကတဲတၢ်ဆူညါ, လၢကီၢ် USA ပူၤန့ၣ် ထံကီၢ်ဝဲန့ၣ် လဲၢ်ဝဲဒၣ် square 9 ကကွဲၢ်ဒီးဃိးလီၤ. ဒ်ဘၣ်ဒီး ဖဲအိၣ်ဖဲန့ၣ် တမ့ၢ်တၢ်လီၤကမၢဘၣ် မ့ၢ်တၢ်ဆိၣ်ဂ့ၤလၢပဖိပလံၤတဖၣ်ဘီတမံၤ, 9 ကကွဲၢ်ဒီးဃိးကလီၢ်, ပှၤကညီနီၣ်ဂံၢ်န့ၣ်အိၣ်ဝဲဒၣ်လၢ အကကွဲၢ် 300 ဆူဘျဲၣ်, ဒီးပှၤလၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အိၣ်ဝဲဒၣ်သၢပူၤတပူၤလီၤ. ဘၣ်မနုၤလဲၣ်န့ၣ် တၢ်လၢအမဲရကၤန့ၣ် ပှၤပၢတၢ်န့ၣ်အိၣ်ဝဲဒၣ်ခံဒူၣ် အဝဲပတကိးမံၤပှၤသးဘၣ်, အဝဲတဒူၣ်န့ၣ် နမၤတၢ်သီခဲလၢာ်ဂ့ၤ, အဝဲတဒူၣ်န့ၣ် နမၤတၢ်တဂ့ၤဘၣ်. အဝဲန့ၣ်ပှၤ ဘၣ်သးလၢ အဂ့ၤ အဂ့ၤတဒူၣ်န့ၣ် နမၤတၢ်သဘျ့ခဲလၢာ်, နကဲပိာ်မုၣ် နကဲထီၣ်ပိာ်ခွါသ့, ကဲပိာ်ခွါ, န့ၣ်ဒီးကဲပိာ်မုၣ်သ့, ပိာ်မုၣ်တကးပိာ်မုၣ်ဖျီသးသ့, ပိာ်ခွါကပိာ်ခွါဖျီသးသ့, နကဲထီၣ်ပှၤဟီၣ်ခိၣ်ဖိတဖျီသးဒီးထွံၣ်သ့, နဖျီသးဒီးကသ့ၣ်သ့, ဒီးနမၤလီၤတဲာ်နဖိသ့, နမၤတၢ်သီသ့ဝဲဒၣ်ကိးမံၤဒဲး, လၢအဝဲတဖုတခီန့ၣ်တြီဝဲ, ဒီး ပတၢ်ကရၢကရိလၢအဝဲတဖုန့ၣ်န့ၣ် ပှၤအါဂၤ ဘၣ်သူၣ်ဘၣ်သးဝဲ ဘၣ်ဆၣ်မးန့ၣ် အဝဲအတၢ်ဘျၢအတၢ်ဟူးတၢ်ဂဲၤန့ၣ် ပှၤဟီၣ်ခိၣ်ဖိမ့ၢ်စဲးမ့ၢ်ဘၣ်သူၣ်ဘၣ်သးဘၣ်ဆၣ်ဒီးန့ၣ် အဝဲထုးထီၣ်ဝဲကစၢ်ယွၤလၢတပူၤ, ကစၢ်ယွၤတအိၣ်ဘၣ်, နမၤတၢ်တၢ်သီဖှံလီၤ, နတအဲၣ်ဒိးဘူၣ်ထီၣ်ဘါယွၤလၢၤဘၣ်. အဃိန့ၣ် လၢပှၤပၢတၢ်ပြးထီၣ်ဝဲန့ၣ် အနံၣ်အါလါအဃိန့ၣ် ကီၢ်အမဲရကၤ ထံကီၢ်လၢ ဘၣ်တၢ်သူၣ်ထီၣ်တြီလၢအဖျၢၣ်လွံၢ်ကလီၢ်န့ၣ် အိၣ်ကလီကွံာ် နဘၣ်တၢ်ဆါဝံၤလီၤ. ပာ်ထီၣ်ဘါယွၤထဲပှၤသးပှၢ် ခီဖျိလၢ ပှၤဖီၣ်ဃံးဂၤလၢ တၢ်လုၢ်လၢ်သက့ၤပဝးဝဲန့ၣ်ဟဲလၢ အဝဲလၢ ထံကီၢ်လၢယတဲမုၢ်ကီၢ်န့ၣ်မး လၢတရူးထံကီၢ်ဘၣ်ဘၣ်ဘၣ် ပှၤဘြ့ဝါဝဲဒၣ် အမဲရကၤထံကီၢ်န့ၣ် မ့ၢ်ပှၤအဲၣ်ထွဲယွၤ ဒီးဘၣ်တၢ်သူၣ်ထီၣ်လၢအ့ကီဝံၤတြၢၢ် ဒီးပှၤလၢအဲၣ်ထွဲယွၤတဘၣ်သူၣ်ထီၣ်ဝဲထံကီၢ်အံၤ ဒီးပှၤအဲၣ်ကၠီၤန့ၢ်ဝဲဒၣ် တၢ်လုၢ်လၢ်သက့ၤပဝးန့ၣ်လၢ မၤဟးဂီၤဝဲဒၣ် ကစၢ်ယွၤလၢအပူၤ ဒီးအိၣ်မူဝဲ ထံၣ်ဝဲဒၣ်တၢ်အၢတၢ်သီလၢတၢ်ဂ့ၤခဲလၢာ်အဃိ အိၣ်မူလီၤလဲၤ free န့ၣ်လီၤ. အဝဲန့ၣ် human right ဝဲဒၣ် ဒီးယကတဲပှဲၤန့ၣ်လီၤ. ဒီးလၢပှၤဟီၣ်ခိၣ်ဖိလဲၤ human right အဃိန့ၣ် ယံာ်ဒီးကစၢ်ယွၤ ပသုတလဲၤလၢ human right န့ၣ် ကစၢ်ယွၤကိးပှၤလၢတနံၤညါအံၤ ဟဲ ကဝဲဒၣ်ဟဲ ဟဲအိၣ်ဘှံးလၢယအိၣ်နီၤ. တနံၤညါအံၤန့ၣ် ပတလဲၤဆူမုၢ်ထီၣ် ပတလဲၤဆူမုၢ်နုာ်ဘၣ်, ဖဲလၢကစၢ်ယွၤအိၣ်ဒီး ပဘူၣ်ထီၣ်ဘါထီၣ်ကစၢ်ယွၤန့ၣ်လီၤ. ဒီးလံာ်အီတံၤလၢ ယဃုဝံသးစူၤလၢ သရၣ်မူသးကဖးက့ၤယၤတဆၢဝဲလၢ ယၡါယၤ ဆၢဒိၣ် 1 ဆၢဖိ 18 ဝံယၡါယၤ ဆၢဒိၣ် 1 ဆၢဖိ 18 ဖဲမးယွၤစံးဝဲဒၣ်, စံးကတိၤလိာ်သကိးယတၢ်တက့ၢ်, သုတၢ်ဒဲးဘးမ့ၢ်တံၤတၢ်လီၤပှီၢ်တက့ၢ်အပူၤဘၣ်ဆၣ်ဒီး, ပဝဲခီဝဲဒ်မ့ၣ်ပိၢ်ဖးအသိးလီၤ. မ့ၢ်ဂီၤဒ်တၢ်ဂီၤဆူကနၣ်အပူၤဘၣ်ဆၣ်ဒီး, မၤသးဒ်ကျိအခိၣ်အပူၤလီၤ. ပစံးဘျုးနၤ မ်ကစၢ်ယွၤဆိၣ်ဂ့ၤနၤ, ဒီးကစၢ်ယွၤကိးပှၤလၢတနံၤညါအံၤ ခီဖျိလၢဝံယၡါယၤတခိၣ်, ဒီးပှၤအံၣ်စရ့လးဖိသ့ၣ်တဖၣ်န့ၣ် လဲၤသဒၣ်ဝံၤကစၢ်ယွၤ, ဒီးဘူၣ်ထီၣ်ဘါထီၣ်တၢ်ဂီၤတၢ်ဖီၣ်, ဒီးလူၤသးမၤတၢ် ဒီးယံာ်ဒီးကစၢ်ယွၤ, ဒီးကစၢ်ယွၤကိးက့ၤဝဲသ့ၣ်, ဒီးလၢတနံၤညါစ့ၢ်ကီးန့ၣ် ပဝဲန့ၣ်ပသုတလဲၤလၢ human right လၢ တၢ်လၢလူၤကျိဆၢတၢ်န့ၣ် တဂ့ၤန့ၣ် ကစၢ်ယွၤကိးပှၤစ့ၢ်ကီး, တဲဝဲဒၣ်ဟဲမး ယွၤစံးဝဲဒၣ်ကတိၤလိာ်သကိးပသးတက့ၢ်. သုတၢ်ဒဲးဘးမ့ၢ်ဒ့ဂီၤတၢ်ဂီၤဆူၣ်ဘၣ်ဆၣ်ဒီး, ကဝးထီၣ်ဒ့မူခိၣ်ဖီအသိးလီၤ. မ့ၢ်ဂီၤဒ့တၢ်ဂီၤဆူၣ်ကလီၤအသိးဘၣ်ဆၣ်ဒီး, ကမၤသးဒ်သိဆူၣ်အသိးလီၤ. ဆူညါန့ၣ်တဲဝဲဒၣ်, သုသးမ့ၢ်အီၣ်လီၤအီလီၤ, ဒီးသုမ့ၢ်ဒိကနၣ်တၢ်ဒီး, သုကအီၣ်ထံဧိၤကီၢ်ဧိၤန့ၣ်အတၢ်ဂ့ၤလီၤ. မ့မ့ၢ်သုမ့ၢ် ဂ့ၢ်လိာ်ဒီးဘူၣ်ထီၣ်ဒီး နၢ်ဧိၤဟီဧိၤ, နၢ်ဧိၤဟီဧိၤကအီၣ်ကွံာ်သုလီၤ. အဂ့ၢ်ဒ်အံၤ, ယွၤအထးခိၣ်ကတိၤတၢ်လီၤ. ဒီးပထံၣ်ဘၣ်ပှၤတနီၤန့ၣ် ထဲလၢကစၢ်ယွၤအိၣ်ဘၣ်, လဲၤလၢတၢ်လိၣ်လၢတၢ်ကိၢ်တၢ်ဂီၤယံာ်လီၤလံ, ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲ, ဒီးအဝဲန့ၣ်ဘၣ်ထွဲဒီးလံာ်စီဆှံ, ကစၢ်ယွၤအီၣ်လီၤပှၤတၢ်ဒီးပှၤ ပှၤမ့ၢ်ဒိကနၣ်ဒီးလူၤပိာ်ထွဲန့ၣ် ကအီၣ်ဘၣ်ထံကီၢ်တၢ်ဆိၣ်ဂ့ၤ, ပှၤလၢမ့ၢ်တလူၤပိာ်ထွဲဒီးဒိကနၣ်ဘၣ်န့ၣ်, အဝဲန့ၣ်ကထံၣ်ဘၣ်ဝဲဒၣ် နၢ်ဧိၤဘီဧိၤ လၢကမၤဟးဂီၤပတၢ်အိၣ်မူန့ၣ်လီၤ. ဒီးပသုတဟးဂီၤဘၣ်လၢနၢ်ဧိၤဘီဧိၤန့ၣ်လီၤ. ပဒိကနၣ်ကစၢ်ယွၤကလုၢ်, ဒီးပခါက့ၤ ဘူၣ်ထီၣ်ဘါထီၣ်ကစၢ်ယွၤတက့ၢ်. ဒီး ယကတဲတၢ်ဒိတၢ်တဲာ်လၢနီၢ်ခိတဖၣ်လီၤ. ပဘူၣ်ထီၣ်ဘါထီၣ်ကစၢ်ယွၤန့ၣ် အဘျုးအဖှိၣ်ဒ်လဲၣ်န့ၣ်, တဘျီန့ၣ် သ့ၣ်နီၣ်ထီၣ်က့ၤလၢ 1997, ဖဲန့ၣ်အခါန့ၣ် လ့လ့ထီၣ်ဝဲဒၣ်, အဝဲပျၢ်လီၤဝဲဒၣ်အသုးကျိၤန့ၣ် တုၤဒၣ်လဲာ်လၢ ပှၤသဝီဖိသ့ၣ်တဖၣ်စံၣ်တဘၣ်ဘၣ်. ဖဲန့ၣ်အဝဲ အသုးကျိၤန့ၣ် အဝဲဒၣ်ဟးဝဲတလံၣ်တလဲၣ်ဘၣ်န့ၣ် ပှၤဃ့တဘၣ်ဘျီဒီး ပှၤတနီၤန့ၣ် အလ့ဝဲ, ဒီးယဲစ့ၢ်ကီးန့ၣ် ယစံၣ်, ဒီးတုၤလၢအဝဲဟးထိးသုးကျိၤဝံၤလီၢ်ခံန့ၣ် ဟဲက့ၤဆီလီၤသးဖဲပအိၣ်ဃၢၤထံကျိတဘိန့ၣ်, အဒုးအမိၢ်န့ၣ် စံၣ်ဒီးပျဲၢ်န့ၣ် ခိးတၢ်ကထၢတဖၣ်ကထၢ ဖဲန့ၣ်ပှၤပျံၤတၢ်ဘၣ်ညါ ယဲန့ၣ်ယပျံၤတၢ်, ဘၣ်မနုၤလၢပှၤဘၣ်ပျံၤတၢ်လဲၣ်န့ၣ် တၢ်ဆၢကတီၢ်ဝဲန့ၣ် ပကဲဝဲဒၣ် ဒူသဝီခိၣ်နၢ် အတွ့ယမူခါန့ၣ်, ဒီးပှၤဟ့ၣ်လီၤပှၤဒီးကျိ ဒီး AK ဒီးစဲးမတၤ, ပဘၣ်အိၣ်ဝဲလၢကမျၢၢ်ဒီး သုးဒီးပဒိၣ်အဘၢၣ်စၢၤ, တုၤလၢပယီၤထီၣ်ဘျီန့ၣ် ပမၤတဘၣ်လၢၤဘၣ်. ပပျံၤတၢ်, ပအါဂၤပျံၤတၢ်, ဒီးဘၣ်တၢ်မၤဒၢၣ်မၤလီၤမၤသံအီၤ, ဘၣ်ဆၣ်ဖဲန့ၣ် ပှၤအါဂၤန့ၣ် စံၣ်ခူသူၣ်ဒီးဖဲန့ၣ် ပျံၤမူနၤက့ၤဆီလီၤသးဖဲထံကျိန့ၣ်, ဒီးပျဲၢ်ဒီဒူၣ် အိၣ်အိၣ်ယံာ်ထီၣ်ဘျီတဲဝဲဒ်အံၤ, အမၢလီၤဝဲဒၣ်မၢပသရၣ်န့ၣ် လဲၤလၢအအိၣ်, ပသရၣ်လဲၤလၢအအိၣ်တဘျီ တဲဝဲဒၣ် မၢနသဝီဖိဟဲသးဝံၣ်ယုာ်သးတၢ်, ပကမၤ concert ဝဲဒၣ်, တလိၣ်ပျံၤဘၣ် ယပျဲၢ်တဖၣ်န့ၣ် အဝဲအိၣ်ခိးလၢနၤက့န့ၣ် ဟဲဒွဲၣ်ဒီးမ့ၣ်အူဒၢ, နမ့ၣ်အူဟဲတဲဒၣ်မ့ၣ်ဒိၣ် ဟဲလ့တၢ်မံဒီးတဲဒၣ်ကသူတဖၣ်တသ့ဘၣ် ဟဲပီလီၤခံတဂၤဖိခံဂၤဖိတသ့ဘၣ်, ဟဲလၢအဂၤ 10 20 ဒီးပှၤဟဲနၤပှၤတနီၤန့ၣ် ပျံၤလဲလိာ်, ပှၤဟဲဒီးပှၤသးဝံၣ်တၢ် ဘၣ်ဃးလၢပယီၤတၢ်သးဝံၣ်စဲးခံစဲးပယီၤသးဝံၣ်, ပှၤပျံၤမူန့ၣ်သးခု, ဒဲပၠးစု ဒီးသရၣ်ဝဲတဲသကိးတၢ် ပှၤလဲၤတဟါအ့ ပှၤတဲတဘၣ်နီၤ ပှၤယံၤဘၣ်ဒုး ပှၤကွဲးလီၤသးပှၤလဲၤ, ပှၤလၢအဘၣ်စံၣ်အိၣ်ဒီးတၢ်သရၣ်တၢ်ကမၣ်တဖၣ်န့ၣ်န့ၣ် ဟဲလီၤ ယံာ်ဘျီန့ၣ် ဟဲပှၤခံ ပျံၤတၢ်ဖုးတၢ်ကညီညီ, တုၤလၢလဲၤဝဲလၢပျံၤမူလီၢ်ဘျီဒုး ထံၣ်ဝဲလၢပျံၤမူန့ၣ် ဒဲစုသူၣ်ခုသးခုလၢအဝဲသ့ၣ်န့ၣ် တၢ်ပျံၤတၢ်ဖုးလီၤမၢ်ဝဲ, ဒီးအဝဲ ပှၤသ့ၣ်တဖၣ်န့ၣ်မ့ၢ်စံၣ်လၢ တၢ်ပျံၤတၢ်ဖုးဒီး အဝဲသ့ၣ်တၢ်သရၣ်တၢ်ကမၣ်မ့ၢ်ဘၣ်ဆၣ် အဝဲမ့ၢ်ဟဲလၢ ပှၤမၤ concert န့ၣ် ပျံၤမူန့ၣ်ကွၢ်လီၤဝဲ ပှၤသ့ၣ်တဖၣ်န့ၣ်မ့ၢ်ပှၤလၢအိၣ်လၢ တထီဒါဘၣ်မး မ့ၢ်ပှၤလၢအဂ့ၤခဲလၢာ်, အဃိန့ၣ် ပှၤသ့ၣ်တဖၣ်န့ၣ် အသးန့ၣ်ထူၣ်ဖျဲးထီၣ်ဂ့ၤ, အီယၤအံၤ ပယီၤသုးခိၣ်သုးနၢ်တမၤအီယၤန့ၣ်လၢၤဘၣ်, အဃိန့ၣ် အဝဲသ့ၣ်အိၣ်မုာ်အိၣ်ခုၣ်ဂ့ၤ, ဒီးယဆိကမိၣ်ထီၣ်ဂ့ၤ သ့ၣ်နီၣ်ထီၣ်ဂ့ၤ ပယီၤပျံၤမူဘၣ်ဝဲမ့ၢ်ပျၢ်ဝဲဒၣ် ပှၤသဝီဖိ တၢ်သရၣ်တၢ်ကမၣ်လၢဟဲလၢအအိၣ်ထဲန့ၣ် ကစၢ်ယွၤလၢအတ့လီၤပှၤဒီးပာ်မူပှၤတဂၤအံၤန့ၣ် ပဂံၢ်စၢ်ဘါစၢ်ထဲလဲၣ်န့ၣ် ပမ့ၢ်ဟဲန့ၣ်မး အဝဲကွၢ်အဝဲန့ၣ် အဝဲန့ၣ်ကလုၢ်န့ၣ်သးခု, ဒီးအတၢ်ဆိၣ်ဂ့ၤတဖၣ်လိၣ်လၢပပာ်ဖှိၣ်ဒီးကလူလီၤဝဲဆူညါပူၤကွံာ်, အဃိန့ၣ် လၢတတီၤတဲဝဲဒၣ်ဟဲမး, ဒီးသုလိာ်သကိးသုသးဒီး သုတၢ်ဒုးဘၣ်မ့ၢ်အါဘၣ်ဆၣ်ဒီး ကဝၤဒ့ၣ်န့ၣ်မူခိၣ်ဖီ, ကစၢ်ယ့ၣ်ၡူးခရံာ်တဲဝဲဒၣ် ပှၤလၢဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တ့ၢ်ဒီး ယကဒုးအိၣ်ဘှံးသုလီၤ. တၢ်အိၣ်ဘှံးလီၢ်အိၣ်ဖဲ တၢ်ဘူၣ်ထီၣ်ဘါထီၣ်ယွၤလီၤအလီၢ်လီၤ. တၢ်ဘူၣ်ထီၣ်ဘါထီၣ်ယွၤအလီၢ်န့ၣ် မ့ၢ်ဒၣ်ကစၢ်ယွၤကတဲာ်ကတီၤဝဲ, ဒီးကစၢ်ယ့ၣ်ၡူးခရံာ်အနီၢ်ခိ ကစၢ်ယ့ၣ်ၡူးခရံာ်အတၢ်အိၣ်ဖှိၣ်လၢပာ်လီၤဝဲ, ပှၤလၢဘူၣ်ထီၣ်ဘါထီၣ်ယွၤကိးဂၤဒဲးန့ၣ် ကစၢ်ယွၤအဲၣ်ဝဲဒီးကစၢ်ယွၤဆိၣ်ဂ့ၤဝဲလီၤ. ဒီးပလၢပပှဲၤတခါန့ၣ် အိၣ်လၢကစၢ်ယွၤအတၢ်ဘှီဖီလာ်, ဒီးလံာ်စီဆှံအတၢ်ကွဲးသ့ၣ်တဖၣ်န့ၣ် အိၣ်ဝဲအါမး လၢပကဘၣ်ဘှီပတၢ်အိၣ်မူ, လၢတၢ်အိၣ်မူ ပကဘှီက့ၤအဂီၢ်န့ၣ် ပအိၣ်လၢပနီၢ်ကစၢ်ဟံၣ်န့ၣ် ပဘှီတဘၣ်ဘၣ်, ကသံတအိၣ်ဘၣ်. အဝဲဒၣ် အခိၣ်တလိၤလၢပမ့ၢ်နၢ်ဟူတၢ်ကစီၣ် ပမ့ၢ်လဲၤဆူၣ်ဆူၣ်ဘၣ်န့ၣ် ပကထံၣ်ဘၣ်တၢ်အၢတၢ်သီဒီး လၢအံၤန့ၣ် ပတၢ်ဂံၢ်စၢ်ဘါစၢ်တဖၣ်န့ၣ် ကအါထီၣ်, ဒီးပတၢ်ကိၢ်တၢ်ဂီၤတဖၣ်န့ၣ် ကအါထီၣ်န့ၣ် ပမ့ၢ်ဘူၣ်ထီၣ်ဘါထီၣ်ကစၢ်ယွၤဒီး ကစၢ်ယွၤန့ၣ် ကသးပ့ၤနီၣ်ပတၢ်ကီတၢ်ခဲဒီး ကပျၢ်ဝဲပတၢ်သရၣ်တၢ်ကမၣ်ဒ် အဝဲအကလုၢ်ကထါဝဲအသိး, ဒ်ပယီၤမူဒါပျၢ်ဝဲဒၣ်ပှၤသဝီဖိတၢ်ဂံၢ်စၢ်ဘါစၢ်အသိးန့ၣ်ဒီး ပဝဲပကဟဲဘူၣ်ထီၣ်ဘါထီၣ်ယွၤဒ်အံၤအသိးလီၤ. ဒီးဘၣ်တဘၣ်သုဆိကမိၣ်ယဲ ယတလၢ်တဘၣ် ယသးဝံၣ်တၢ်တဘၣ်ဘၣ် ယလၢတသ့ဘၣ်. အဝဲန့ၣ် တမ့ၢ်န့ၣ်တဘၣ်, ယကတဲဘၣ်လၢမုၢ်ခွါဝဲတဂၤလၢညါလၢပသဝီ ပှၤကစၢၢ်ခိၣ် အဖးဒ့တဘၣ်နီတဘၣ် ပမုၢ်ဂၤတဂၤန့ၣ် အဝဲန့ၣ်အီၣ်တဘျုးဆူၣ်ဘၣ်. အဝဲန့ၢ်ဝဲဒီးပှၤခရံာ်ဖိ, ပှၤခရံာ်ဖိဒၣ်က့ အဖးဒ့ ဘၣ်ပူၤတိၢ်ပူၤတီလီၤ မ့မ့ၢ်အဝဲန့ၣ် တဘၣ်နီတဘၣ်. တုၤလၢအဝဲဘါယွၤ လၢညါန့ၣ် ပှၤဟံၣ်အိၣ်ခံဖျၢၣ်သၢဖျၢၣ်လီၤ ပလဲၤဘါယွၤန့ၣ် ပဘါန့ၢ်လီၤန့ၣ် ပနီၢ်ဆံး အဝဲန့ၣ်ဖးထီၣ်လၢသု တစဲးတမှဲၤဒီး တဲဝဲလၢအဂ့ၢ်ဒီးဘါထုကဖၣ်တဝံၤ ဝဲပအိၣ်တၢ်လီၢ်ဖဲန့ၣ် လၢခံန့ၣ် ပတံၤတဂၤန့ၣ်န့ၣ် ယကတဲပၠးသုလၢအဂ့ၢ်လၢခံ အဝဲဒၣ် doctor တဂၤလီၤ. အဖီၣ်ပှၤသွံၣ်သ့ ပှၤမူဒါ ဒိးဖျဲၣ်ပှၤဖိ အဝဲပှၤဆူးပှၤဆါဖးနၤဒီး မ့ၢ်ထံၣ်တၢ်တံၤတဂၤန့ၣ် မ့ၢ်ပှၤတၢ်ဆါဘျါထီၣ်ဘၣ် အဝဲတံၤတဂၤန့ၣ် အဂ့ၢ်ယကတဲပၠးလၢခံ ယကတဲတဲလီၤ. အမါတဂၤန့ၣ် အိၣ်ဖဲန့ၣ်အတံၤတဂၤန့ၣ် သံလီၤဒ်ဝဲတၢ်ဂၤအမါ အမါန့ၣ်နၢ် တူၢ်တၢ်နီတမံၤဘၣ် ကိးမုၢ်ဒုဒဲးလၢတၢ်ဘါယွၤ ပှၤတဲအမုၢ်ဂၤန့ၣ် တနၢ်ဟူတၢ်နီတမံၤ တံၤအသံလံ, ပှၤသးဝံၣ်တၢ်နတနၢ်ဟူ, ပှၤထံၣ်တတဲနတနၢ်ဟူ, နလဲၤမၤမတၤလဲၣ်, ယလဲၤဘါကစၢ်ယွၤတဲဝဲ, ယတနၢ်ဟူဘၣ်တၢ်တလိၤ, အဝဲလဲၤကိးမုၢ်နံၤ ပှၤဆၢထၢၣ်ဒီးဝဲဆၢထၢၣ် ပှၤဆ့ၣ်နီၤဒီးဆ့ၣ်နီၤ, အဝဲဖဲတၢ်ဘၣ်မူဘၣ်ဘှီးဒီးဆ့ၣ်နီၤကအိၣ်ဒီးဟ့ၣ်လီၤဝဲ ဒီးအဝဲမၤဝဲတုၤန့ၣ် တုၤအသံတတုၤ ဒီးကဲထီၣ်ဝဲတၢ်ကွၢ်လိတမံၤလၢဖိလံၤဘၣ်အဂီၢ်, အဝဲန့ၣ် တအိၣ်ကီၢ်အိၣ်ကျိဘၣ်တၢ်စူၤတၢ်ကိၢ် တနၢ်ဟူသၣ်ဘၣ်, တကဲဘၣ်န့ၣ် လဲၤဆ့ၣ်နီၤယံၤဖိလံၤန့ၣ် ပှၤဆၢထၢၣ်ဒီးဆၢထၢၣ် ပှၤဆ့ၣ်နီၤဒီးဆ့ၣ်နီၤ, အဝဲန့ၣ်အတၢ်နာ်တခါလၢ ပလၢတသ့ဘၣ်. အဃိန့ၣ် ပဝဲဖဲအံၤန့ၣ် ပတၢ်လၢအါလၢမ့ၢ်ဝဲသ့ၣ်ဒီး ပနၢ်ဟူကစၢ်ယွၤကလုၢ်ကထါ, ပသးဝံၣ်တၢ်သ့ ပသးဝံၣ်တၢ်ဘၣ်, ဖဲကစၢ်ယွၤဟ့ၣ်ပှၤတၢ်လၢ်န့ၣ် ပကဟဲဘူၣ်ထီၣ်ဘါထီၣ်ကစၢ်ယွၤလီၤ. ကစၢ်ယွၤဆၢထံၣ်ပှၤ ဒ်အံၤကိးနံၤဒဲး, ပှၤဘျါဒဲးဆူညါ ကစၢ်ယွၤန့ၣ် ကဆိၣ်ဂ့ၤပှၤအါထီၣ်, ဒီးကစၢ်ယွၤဆိၣ်ဂ့ၤပှၤ ဆိၣ်ဂ့ၤပှၤန့ၣ် လၢသုအုၣ်သးလၢ အိၣ်ဝဲအါတီၤ ဒီး ယမၤဖုၣ်ဖုၣ်လီၤ. အဝဲန့ၣ် ယကဖးက့ၤလံာ်စီဆှံဒီး ပကဖးသကိးဒီး ယကမၤကတၢၢ်ဘၣ်ဖဲန့ၣ်လီၤ. ယကဝံသးစူၤလၢသုဖးပှၤယခံနီၤ, ဒီးသုတဆၢတကဲဒီး သုကန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဘၣ်ဃးလၢတၢ်လၢကစၢ်ယွၤအအိၣ်န့ၣ် တၢ်ဘၣ်ထွဲန့ၣ် ယတဲအီၤပှဲၤန့ၣ်လီၤ. ဒီးပကဖးလံာ်စီဆှံဒီးသုကဖးပှၤယခံဝံၤဒီး ပကမၤဝံၤအီၤဖဲလီၤ. ဒီးဝံယၡါယၤ အဆၢဒိၣ် 35 ဆၢဖိ 10 တဲဝဲဒ်အံၤ, ယဃ့ဝံသးစူၤလၢသုဖးပှၤယခံ, ဒီးပှၤလၢယွၤပှ့ၤက့ၤအီၤန့ၣ် ဟဲက့ၤသကိးဆူစံယိၣ်အအိၣ်, ဒီးတၢ်သးဝံၣ်, ဒီးတၢ်သူၣ်ခုသးခုအထူအယိာ် လၢအခိၣ်အဖီခိၣ်လီၤ. တၢ်သူၣ်ဖှံသးညီဒီးတၢ်သူၣ်ခုသးခုကချုးန့ၢ်အီၤ, ဒီးတၢ်သူၣ်အုးသးအုးဒီးတၢ်ကအုကစွါကဃ့ထီၣ်ကွံာ်ဝဲလီၤ. ပမ့ၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ် ပမ့ၢ်သူၣ်ဖှံသးညီန့ၣ် ကစၢ်ယွၤအၢၣ်လီၤတၢ်ဒီးပှၤဒ်လဲၣ် တဲဝဲဒၣ် တၢ်သူၣ်ဖှံသးညီဒီးတၢ်သူၣ်ခုသးခုန့ၣ် ကချုးန့ၢ်ပှၤလၢပခိၣ်ဖီခိၣ်, ဒီးတၢ်သူၣ်အုးသးအုးတၢ်ကီတၢ်ခဲတဖၣ်န့ၣ် ကဃ့ထီၣ်ကွံာ်ဝဲ, သုနာ်သ့ၣ်ကီး, နာ်ကစၢ်ယွၤန့ၣ် ပနာ်ကစၢ်ယွၤကလုၢ်ကထါန့ၣ်ပဟဲ, အဃိန့ၣ် သုတဘၣ် တၢ်လိၣ်အိၣ်ထဲလဲၣ်န့ၣ် ပာ်ကတီၢ်ဝဲဟဲဘၣ်, ကစၢ်ယွၤအစိကမီၤအိၣ်ဖဲဖဲအံၤ အတၢ်ဆိကမိၣ်ဖဲဖဲလီၤ. အဝဲအၢၣ်လီၤတၢ်ဒီးပှၤ, အဝဲအၢၣ်လီၤတၢ်လၢဝံထးခိၣ်ဒီးဝံကတိၤတၢ်လၢပှၤယွၤပှၤကညီသ့ၣ်တဖၣ်အဂီၢ်န့ၣ်လီၤ. ဒီးဆူညါတတီၤန့ၣ် ယ တမ့ၢ်လၢအထီၣ်ဘၣ်နီၤ ယဃ့ဝံသးစူၤလၢသုဖးပှၤယခံ ဝံယၡါယၤ ဆၢဒိၣ် 38 ဆၢဖိ 16 နီၤ တဲဝဲ, ယွၤဧၢ, ပှၤမူဝဲလၢတၢ်န့ၣ်တဖၣ်အဃိ, ယွၤဧၢ, ပှၤမူဝဲလၢတၢ်န့ၣ်တဖၣ်အဃိ, ဒီးလၢတၢ်ခဲလၢာ်န့ၣ် ယသးအသးသမူအိၣ်ဝဲလၢအပူၤ, ဒီးနမၤဘျါက့ၤယၤ, ဒီးနမၤမူထီၣ်က့ၤယၤလီၤ. ဒီးနမၤဘျါက့ၤယၤ, ဒီးနမၤမူထီၣ်က့ၤယၤလီၤ. ကွၢ်ကွၢ်, ယတၢ်ကိၢ်တၢ်ဂီၤန့ၣ် ကဲထီၣ်က့ၤလၢတၢ်မုာ်တၢ်ပၢၤ, ဒီးနအဲၣ်ယၤ, ဒီးနမၤပူၤဖျဲးယသးလၢတၢ်ဟးဂီၤအပူၤ, နကွံာ်တ့ၢ်ကွံာ်ယတၢ်ဒဲးဘးလၢနချၢဃံလီၤ. အၤမ့ၣ်. ကစၢ်ယွၤအၢၣ်လီၤတၢ်ဒီးပှၤ ပမ့ၢ်ဟဲန့ၣ် ကစၢ်ယွၤကွံာ်တ့ၢ်ကွံာ်ပတၢ်ဒဲးဘးတဖၣ်လၢအချၢဃံလီၤ. အဃိန့ၣ်န့ၣ် ပဟဲထီၣ်ဘူၣ်ထီၣ်ဘါယွၤထီၣ်ယွၤတစုဘၣ် ပှဲၤဒီးယွၤတၢ်ဆိၣ်ဂ့ၤလီၤ. ဆူညါန့ၣ် ပာ်ဖှိၣ်ကဒီးအံၤ အဂ့ၢ်ဒ်အံၤ, ပျုၤပူၤတသးဝံၣ်ထီၣ်ဘၣ်နၤဘၣ်, တၢ်သံတစံးထီၣ်ပတြၢၤဘၣ်နၤဘၣ်. ပှၤလၢအလဲၤလီၤဆူပျုၤပူၤန့ၣ် တကွၢ်လၢ်ဘၣ်တၢ်မ့ၢ်တၢ်တီကျဲဘၣ်. ပှၤမူ ပှၤမူပဝဲဒၣ် ကသးဝံၣ်ထီၣ်နၤ, ဒ်ယၤလၢမုၢ်မဆါတနံၤအသိးလီၤ. တဘျီဒီး ပှၤမူ ပှၤမူပဝဲဒၣ် ကသးဝံၣ်ထီၣ်နၤ, ဒ်ယၤလၢမုၢ်မဆါတနံၤညါအသိးလီၤ. အဃိန့ၣ် ဒ်သိးပသးဝံၣ်ထီၣ်နၤ, ပၢ်ကဘိးဘၣ်သ့ၣ်ညါဖိခွါလၢ နတၢ်မ့ၢ်တၢ်တီလီၤ. ယွၤဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးကအုၣ်တၢ်ဒီးသံကျံတၢ်တစိၤဒၣ်ပှၤ လၢယွၤအဟံၣ်ပူၤလီၤ. အိၣ်လၢဒၣ်လၢကစၢ်ယွၤတနံၤညါအံၤ ပကအုၣ်တၢ်ဒီးသံကျံတၢ်တစိၤဒၣ်ပှၤ ကစၢ်ယွၤလၢယွၤအဟံၣ်ပူၤ တစိၤဒၣ်ပှၤန့ၣ်လီၤ. အၤမ့ၣ်. မ်ကစၢ်ယွၤကဆိၣ်ကလုၢ်ကထါ ဒီးကမူလၢသုပူၤ, တၢ်ဂ့ၢ်မိၢ်ပှၢ်လၢယတဲတနံၤညါန့ၣ် ဟဲမး, သုမ့ၢ်တိၢ်န့ၢ် ခံဘျီဒီးတၢ်ကတိၤဟဲမး, ကစၢ်ယွၤန့ၣ် မုၢ်အိၣ်ဘှံးနံၤ, ပမိၢ်ပၢ်လၢညါန့ၣ် တဲဝဲဒၣ်မုၢ် 6 နံၤန့ၣ် လဲၤဃုအီၣ်တၢ်ဒီးတၢ်လၢ မုၢ် 8 နံၤန့ၣ် တပၤယွၤ မုၢ် 6 နံၤန့ၣ် ကစၢ်ယွၤဘၣ်သုကထိၣ်ထိၣ်ဝဲကလၢသုကလဲၤဃုအီၣ်ဃုအီသုကမၤလိတၢ်ဒီး, မ့ၢ်မုၢ်အိၣ်ဘှံးနံၤအီၤသုန့ၣ် ကစၢ်ယွၤသးသုကထိၣ်ကလၢသု ဟဲမး, ယဖိယလံၤသ့ၣ် ဟဲဘူၣ်ထီၣ်ဘါထီၣ်ယၤ ယကဆိၣ်ဂ့ၤသု, ယပြၢသုတၢ်ဒိးတၢ်ကမၣ်, ယကလိၣ်လီၤတၢ်ဆိၣ်ဂ့ၤ ပှဲၤလၢပှဲၤလၢသုဂီၢ်န့ၣ်လီၤ. ကစၢ်ယွၤအၢလၢဒၣ်ဒီးပှၤ ကမၤပှဲၤဝဲလၢပှၤတၢ်န့ၣ်လီၤ. အၤမ့ၣ်. ကစၢ်ယွၤဧၢ, ပစံးဘျုးနၤလၢနကလုၢ်ကထါဖုၣ်ကိာ်, မၤပှဲၤပှၤဒီးနသးစီဆှံ, မၤပှဲၤနဖိမုၣ်ဖိခွါဒီးနကလုၢ်ကထါ, နကလုၢ်ကထါလၢနတဲဘၣ်ဝံယၡါယၤဒီး တနံၤညါဝံယၡါယၤကတိၤဒီးပှၤကွၢ်မုၢ် ဟဲမး, ဟဲမးတဖျၢၣ်န့ၣ် ကမူလၢပနၢ်ပူၤလၢပသးပူၤ, တုၤလၢပတၢ်သးလၢခံတဆၢ ကတၢၢ်တစုန့ၣ် ဆိၣ်ဂ့ၤနကလုၢ်ကထါဒီးဆိၣ်ဂ့ၤနပှၤကွၢ်မုၢ်ကိးဂၤဒဲးတက့ၢ်. ပကန့ၢ်ဘၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ တၢ်အဲၣ်တၢ်ကွံတၢ်ဃူတၢ်ဖိး ဖံဖိဃီဖိ ဖိမုၣ်ဖိခွါဒုးလိာ်နၢ်လိၤ, အဲၣ်ယွၤပျံၤယွၤ ကထံၣ်န့ၢ်တၢ်ဆိၣ်ဂ့ၤကျဲ, ကအိၣ်မူဒီးမၤလၤကပီၤယွၤ ပသူၣ်ခုသးခုလၢကစၢ်ယွၤအပူၤ, ပကအိၣ်ဒီးတၢ်မၤနၢၤ ပသူၣ်ထီၣ်ခရံာ်တၢ်အိၣ်ဖှိၣ်, ပကဟဲဘူၣ်ထီၣ်ဘါထီၣ်မၤသကိးခရံာ်တၢ်သးခုကစၢ်တၢ်မၤလၢ ခရံာ်တၢ်အိၣ်ဖှိၣ်ပူၤ, ပတကွၢ်စုစုထွဲဘၣ်, ပတကွၢ်စုစုထွဲဘၣ်, ဆိၣ်ဂ့ၤပှၤလၢမၤသကိးတၢ်ခိၣ်နၢ် ပှၤသးစၢ် ပှၤဖိသၣ်ခဲလၢာ်, ဒီးပှၤသူၣ်က့သးပှၢ်ခဲလၢာ်, လၢတၢ်ဘူးတၢ်လဲၤခီဖျိဆူညါ သူပှၤဘိးဘၣ်ဆိၣ်ဂ့ၤပှၤဆှၢဒီးပှၤ, ဒ်တၢ်ဘၣ်သးလၢယ့ၣ်ၡူးခရံာ်မံၤဃ့နၤ ပၢ်လၢမူခိၣ် ယွၤပကစၢ်ပၢ်ဧၢ, အၤမ့ၣ်. ဆိၣ်ဂ့ၤသုကိးဂၤဒဲး ခဲအံၤပ